ဂီၤလၢအဂ့ၤ နံၤလၢအဂ့ၤ ကိးဂၤဒဲး အိၣ်ဆူၣ်အိၣ်ချ့ အိၣ်ဆၢအသးနီၤ. အဝဲန့ၣ်န့ၣ် ယကဘိးဘၣ်သ့ၣ်ညါသု ဖဲတၢ်ဂ့ၢ် ပယီၤသုးဟဲထီၣ်သ့ၣ်တဖၣ်, ဒီးဖဲဝံၤလီၢ်ခံ, ဝံၤလီၢ်ခံန့ၣ် ကွၢ်သုလၢဆဲးခီၣ်ပယီၤဖဲသုးက့ဃုန့ၣ်, သုမ့ၢ်ဘူးဒီးနဟဲလီၤနီၤ, ဘၣ်တမံၤဘၣ် ဟဲအီၤ. အဃိန့ၣ်တမ့ၢ်ပဒုးအ့ၣ်လိာ်ပှၤကညီဘၣ်နီၤ. အဃိန့ၣ်ဒီးခဲအံၤန့ၣ် အဲၣ်ဒိးဒုးကနၣ်သုလီၤတံၢ်လီၤဆဲးနီၤ. အဃိန့ၣ်ကပိာ်န့ၢ်သုစးဘီ ဒီးသုကကနၣ်သကိးဝဲဒၣ် တၢ်မ့ၢ်တၢ်တီကဟဲကဲသးဒ်လဲၣ်န့ၣ်လီၤနီၤ. Power on. ပကကနၣ်သကိးနီၤ. Bluetooth pairing. Bluetooth connected. ပကကနၣ်သကိးဝဲဒၣ် ဘၣ်ဃးလၢ ပယီၤတၢ်ကစီၣ်မ့ၢ်နီၤ. အဲကွၢ်သကိးဒီပုၢ်ဝဲၢ်သ့ၣ်နီၤ, အဝဲန့ၣ်တၢ်မ့ၢ်တၢ်တီလၢသုဂီၢ်လီၤ. ခဲအံၤန့ၣ် ယကဒုးကနၣ်ဆိသုလၢအဝဲသ့ၣ် ကွၢ်သုလၢဆဲးခီၣ်ပယီၤန့ၣ်လီၤ. ကနၣ်ကိးဂၤဒဲးနီၤ. စစ်ကောင်စီတပ်နဲ့ တိုက်ပွဲတွေ ပြင်းပြင်းထန်ထန်ဖြစ်နေတဲ့ ကရင်ပြည်နယ် ကော့ကရိတ်တောင်ပိုင်းနဲ့ လေးကေ့ကော်ဒေသတွေမှာ တပ်မစွဲဖို့နဲ့ လူထုကို မနှောင့်ယှက်ဖို့ စစ်ကောင်စီတပ်ကို အသိပေးခဲ့ပေမဲ့ အလေးမထားတာကြောင့် နည်းမျိုးစုံနဲ့ တုံ့ပြန်ရတော့မယ်လို့ KNU တပ်မဟာ 6 က ဒီကနေ့ မတ်လ 26 ရက်နေ့မှာ ကြေညာလိုက်ပါပြီခင်ဗျာ။ စစ်ကောင်စီတပ်အနေနဲ့လည်း KNLA နဲ့ တပ်ပေါင်းစုတွေကို ချေမှုန်းဖို့ တပ်အင်အားအလုံးအရင်းနဲ့ ကော့ကရိတ် မြဝတီလမ်းမကြီးနဲ့ မြဝတီ ဝေါလေလမ်းမကြီးကို အသုံးပြုကာ တပ်မဟာ 6 နယ်မြေအတွင်း တပ်အင်အားတွေ ပို့ဆောင်နေကြောင်း သိရပါတယ်။ အဲဒီလုပ်ဆောင်ချက်တွေက တပ်မဟာ 6 နဲ့ ဒူပလာယာခရိုင်အတွက် ကြီးမားတဲ့ စိန်ခေါ်မှုဖြစ်ကြောင်းလည်း ထုတ်ပြန်ချက်မှာ ရေးသားထားပါတယ်။ ဒါကြောင့်မို့လို့ ကော့ကရိတ် မြဝတီလမ်းမကြီးနဲ့ မြဝတီ ဝေါလေလမ်းမကြီးတို့ကို အသုံးပြုပြီးတော့ ယာဉ်တန်းတွေ သွားလာတာတွေ ကူးသန်းရောင်းဝယ်တာတွေကို ယာယီရပ်ဆိုင်းထားဖို့ ထုတ်ပြန်ချက်မှာ ရေးသားထားပါတယ်။ ဒီကနေ့ ကြေညာချက်ကို ပြန်လည်ပယ်ဖျက်တဲ့ ထုတ်ပြန်ချက် မထုတ်မချင်း အတည်ဖြစ်ကြောင်းနဲ့ စစ်ကောင်စီတပ်အနေနဲ့ ပြည်သူကို ခုတုံးလုပ်ပြီး အကာအကွယ်ယူ အမြတ်ထုတ်ခြင်းကနေ ကာကွယ်နိုင်ဖို့ ပူးပေါင်းပါဝင်ပေးကြပါရန်လည်း KNLA ပူးပေါင်းတပ်က မေတ္တာရပ်ခံခဲ့ပါတယ်။ ထုတ်ပြန်ချက်ကို လိုက်နာပေးကြဖို့ တပ်မဟာ 6 နယ်မြေမှာရှိတဲ့ KNLA အမှတ် 18၊ 27၊ 201၊ 103 တပ်ရင်းတွေနဲ့ KNU အမှတ် 6၊ 17 တပ်ရင်းတွေနဲ့ ကော့ကရိတ်မြို့နယ်အုပ်ချုပ်ရေးအဖွဲ့တွေက အထူးမေတ္တာရပ်ခံကြောင်းလည်း ထုတ်ပြန်ချက်အရ ဖော်ပြထားတာကို တွေ့ရပါတယ်။ Okay, ဒီပုၢ်ဝဲၢ်သ့ၣ်နီၤ, သုနၢ်ဟူဘၣ်လံ, လၢ KNU ကီၢ်သူလ့ၤသုးက့ဃုတၢ်ပၢ လၢကနဲလ့တကပၤနီၤ, လၢ လ့က့ၢ်ကီၢ်တၢ်ပၢန့ၣ်, ဖဲပကတဲဖဲန့ၣ် အဝဲ ကနဲလ့တၢ်ပၢန့ၣ်လီၤ. အဃိန့ၣ်န့ၣ် ကီၢ်သူလ့ၤစဲးခီၣ်လီၤပယီၤမ့ၢ်နီၤ, ဘၣ်မနုၤအဃိလၢအဝဲသ့ၣ်ဘၣ်စဲးခီၣ်ပယီၤလဲၣ်န့ၣ်န့ၣ်, ဖဲသုးက့ဃုန့ၣ် အဝဲသ့ၣ် အဖွဲ့အစည်းတဖၣ်အိၣ်အါ, ဒီး PDF သ့ၣ်တဖၣ်အိၣ်ဖဲန့ၣ်, ဘၣ်ဆၣ်ဒီးပယီၤဒ်ဟဲထီၣ်လံ, ကါအခိၣ် 100 ဒီး ကါအခိၣ် 150, ဖဲသုးက့ဃုန့ၣ် ပကဘီယူၤန့ၣ်အဘ့ၣ် 10, ဆီလီၤဘၣ်စူၤဝဲ, ဒီးဖဲသုးက့န့ၣ် ဃုဘ့ၣ်ဧါ, ခဲကီကဘီယူၤ 16 ဘ့ၣ်, ပှၤပာ်ဖှိၣ်ခဲလၢာ်, ဒီးဖဲ လၢကါအခိၣ် 50 အီၤန့ၣ် အိၣ်ဝဲကၢတၢ်လီၢ်ခံ, လၢအခိၣ် 100 န့ၣ် ထီၣ်လၢတၢ်မဲာ်ညါလီၤတံၢ်လီၤဆဲးန့ၣ်လီၤ. အဃိန့ၣ်န့ၣ် ပယီၤဒ်ဟဲထီၣ်ရ့ဒီးမ့ၢ်နီၤ, ပယီၤသုးဟဲထီၣ် အဂၤ 150 ကါအခိၣ်, ကါအခိၣ် 150 မ့ၢ်, လၢပယီၤသုးကါန့ၣ် ဟဲထီၣ်ဝဲဒၣ်အခိၣ် 150, အဝဲ 50 အိၣ်တၢ်လီၢ်ခံ အဝဲတဒူၣ်န့ၣ် ဟဲထီၣ်လၢဝဲဒၣ်တၢ်မဲာ်ညါ, အဝဲန့ၣ်ကီၢ်သူလ့ၤစဲးခီၣ်လီၤဝဲနီၤ, သုမ့ၢ်ကနၣ်ထံထံလၢပယီၤကျိာ်န့ၣ် တဲလၢပယီၤကျိာ်လီၤနီၤ, တမ့ၢ်ယသးဒီလၢယကီၢ်န့ၣ် ဟးတဲကျိာ်တမံၤဘၣ်နီၤ. အဃိန့ၣ်န့ၣ် တလိၣ်ဝဲဘၣ်စဲးခီၣ်သး, စဲးခီၣ်ဒ်န့ၣ်တဂ့ၤ. ဘၣ်မနုၤလဲၣ် ပယီၤကဲလီၤနကဘီယူၤ, ကဘီယူၤချံပှၤသးချံသ့ၣ်တဖၣ်န့ၣ်, ပမ့ၢ်ဘၣ်ကွၢ်ကဒါတလိၣ်ပဟးစဲးခီၣ်သးဒ်န့ၣ်ဘၣ်. ပယီၤမ့ၢ်မၤပှၤကတၢၢ်န့ၣ်န့ၣ်, ဒ်သိးလၢညါခါ ပယီၤမၤဝဲဒၣ်မၤပျီလၢညါဒံးဧါ, လီၤကယၢ်ဒံးဧါ. အဃိန့ၣ်န့ၣ် ပယီၤမ့ၢ်မၤန့ၣ် တပှၤကတၢၢ်ဒ် လၢပကမျၢၢ်ဒ်ကစံၣ် အအါဒိၣ်ကဲလီၤ. အဃိန့ၣ်န့ၣ် ဒ်သိးတဲသုန့ၣ် ပတဲတၢ်မ့ၢ်တၢ်တီန့ၣ်ဒီး ကနၣ်ကတ့ၢ်, ဝဲန့ၣ် ကီၢ်သူလ့ၤ စဲးခီၣ်လီၤပယီၤလၢကနဲလ့န့ၣ်, သုကသ့ၣ်ညါဖဲကနဲလ့န့ၣ်လီၤ. ယဲတနၢ်ပၢၢ်ပယီၤဘၣ်, ယမ့ၢ်ပှၤမၤစၢၤယၤသ့လီၤ. အဃိန့ၣ်န့ၣ် အဘၣ်ဂ့ၤအကမၣ်ဂ့ၤဟီဒ်န့ၣ် အိၣ်လီၤဝဲဒၣ်လၢပှၤပဲာ်ထံနီၤဖးသ့ၣ်တဖၣ် အတၢ်ဆိကမိၣ် ဒီးဆိကမိၣ်ဆးလီၤ. အအံၤတမ့ၢ်တဟါယၤန့ၣ် တမ့ၢ်ဝဲဒၣ်တဲဆါဒီးဘၣ်. တၢ်လၢပတဲဆါတမံၤအခါန့ၣ် ပရၤလီၤတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ ပယီၤသုးဟဲထီၣ်အါထီၣ်လံလီၤ. ခဲတၢ်စဲးခီလီၤဝံၤလီၢ်ခံန့ၣ် ပယီၤသုး အဃိန့ၣ် ဖဲပှၤစဲးခီလီၤဝံၤလီၢ်ခံန့ၣ် ပယီၤသုးဟဲထီၣ်နီၢ်ကီၢ်လီၤနီၤ. အဃိန့ၣ် တၢ်အံၤန့ၣ် တလီၤကမၢကမၣ်ဒိၣ်မး. ပမၤတဘၣ်ဘၣ်. ခီဖျိလၢပယီၤသ့ၣ်တဖၣ်န့ၣ် ဟဲသုးသးထီယုၢ်ထီယုၢ် ဟဲသုးသးဒီယုၢ်ဘၣ်ဒီး ပကတဲလၢ PDF သ့ၣ်တဖၣ်န့ၣ်ထီဒါအီၤ PDF သ့ၣ်တဖၣ်န့ၣ် လူၤဒၢးအီၤအဃိန့ၣ် ထီဒါအီၤအဃိန့ၣ် အဝဲသ့ၣ် အနီၢ်ကီၢ်ကီၢ်န့ၣ် ပဘၣ်တဲန့ၣ် အဝဲဒၣ် ပယီၤန့ၣ်လိၣ်မး PDF, PDF, PDF အိၣ်န့ၣ်လီၤ. အဃိန့ၣ်န့ၣ် ပယီၤန့ၣ် အတၢ်တိာ်ပာ်ဒ်လဲၣ်ယတသ့ၣ်ညါဘၣ်. ဘၣ်ဆၣ်နာ်က့ဒီး တၢ်မ့ၢ်တၢ်တီန့ၣ် နီၢ်ကစဲးဖိဒ်တဲန့ၣ် နဒ်န့ၣ် ယရၤလီၤတၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်န့ၣ် တမ့ၢ်တဲဆါလၢၤဘၣ်. ဘၣ်မနုၤအဃိလၢပယီၤသ့ၣ်တဖၣ်န့ၣ် ဘၣ်ဟဲထီၣ်လူၤခးပပှၤကလုာ်လဲၣ်. အနီၢ်ကီၢ်ကီၢ်န့ၣ် ခီဖျိလၢ PDF သ့ၣ်တဖၣ်န့ၣ် နၢၤဆူပကညီ KNU တၢ်ပၢဖီလာ်အဃိန့ၣ် ပယီၤလူၤခး PDF ဘၣ်ဒိဘၣ်ထံးဃဲၤပှၤကလုာ်ထံၣ်ဧါ, ဘၣ်ဒိဘၣ်ထံးဃဲၤပှၤကလုာ်အဂီၢ်ဒ်ဒီး ကဲထီၣ်န့ၢ်ဝဲတၢ်ဒုးလၢကီၢ်သူလ့ၤတကပၤ, လၢ KNU တကပၤ အဝဲန့ၣ်န့ၣ် ဘၣ်မနုၤအဃိလၢပယီၤဘၣ်ဟဲနုာ်လီၤဝဲလဲၣ်န့ၣ် ခဲန့ၣ် ဘၣ်ဃးလၢ တၢ်ဂ့ၢ်တၢ်ကျိၤန့ၣ်ဟီဒ်န့ၣ် ပတတဲဒံးဘၣ်, ပတတဲဒံးဘၣ်န့ၣ် အိၣ်ခိးကနၣ်နီၤ, တၢ်မ့ၢ်တၢ်တီန့ၣ် ဟံးန့ၢ်ကီးနီၤ, ယတဲဒၣ်အံၤန့ၣ် ယဲယတဲလီၤဖးပှၤကညီတမ့ၢ်ဘၣ်, ကနၣ်တၢ်ဒီးကွၢ်ထံ ဆိကမိၣ်တၢ်, ပယီၤန့ၣ် ဟဲထီၣ်ကါအခိၣ် 150, ကဘီယူၤန့ၣ် ခဲလီၤကဆ့ 16 ဘ့ၣ်, လၢသုးက့ 9 နၣ်ဘ့ၣ် 10, လၢသုးက့ 5 န့ၣ် ဃုဘ့ၣ်, အဃိန့ၣ်န့ၣ် ကညီဖိသ့ၣ်တဖၣ်လၢ လီၤမုၢ်လီၤဖးသ့ၣ်တဖၣ်န့ၣ် ကြၢးဆိကမိၣ်လီၤအသးနီၤ, ဆိကမိၣ်ထံအီၤကီဂၤဒဲး, ဝံၤတတဲတၢ်ဂ့ၢ်တၢ်ကျိၤလၢ မီသိၣ်, မီသိၣ်အတၢ်ဆါတၢ်ကျးလီၤ ပှၤအီၣ်တၢ်ကျးလီၤန့ၣ် ပှၤလဲၤမၤပိၢ်ဖးဒီးဘီဂၤန့ၣ် ဆိကမိၣ်သုကနၢ်ဟူလံ ပှၤတဲလီၤဝံၤလံ, မ့မ့ၢ်လၢ အဝဲဒၣ် ဘူၣ်စတံဟီဒ်န့ၣ် ကိးဝဲဒၣ်အပၢ်ပယီၤ, အမိၢ်အပၢ်ပယီၤလၢ ကိးဝဲဒၣ်အမိၢ်အပၢ်လၢ ကဟဲခးကဒါက့ၤအပှၤကလုာ်န့ၣ်လီၤ. ဘူၣ်စတံဧၢ ယကတဲနၤဒ်အံၤလီၤ. မ့ၢ်နသးလီၤပှၤကညီကကဲးဧါ, မ့ၢ်နသးလီၤပယီၤကကဲးန့ၣ် အဝဲ ယအဲၣ်ဒိးသံကွၢ်နၤကဲးဖိမ့ၢ်နီၤ. တၢ်လၢပကဲပှၤကညီန့ၣ် ပဒုးတၢ်န့ၣ် 73 နံၣ်လံ. သုက့ၤအိၣ်ဃူဒီးပယီၤန့ၣ် တမ့ၢ်လၢဘျၢဖိတအိၣ်ဘၣ်. နအိၣ်ဃူဒီးပယီၤန့ၣ် ပယီၤမၤသံက့ၤနၤလီၤ. နလဲၤမၤသကိးဒီးပယီၤန့ၣ် မၤသံက့ၤနၤလီၤ. လၢ PC တကပၤဟီဒ်န့ၣ် ယတတဲဒံးဘၣ်. လၢ PC တကပၤန့ၣ် မတၤဘၣ်ကဲထီၣ်ပှၤတဂၤအကုၢ်လဲၣ်န့ၣ် ခဲအံၤန့ၣ်အဖျါထီၣ်လံ. သုတသ့ၣ်ညါဘၣ်. အခဲအံၤန့ၣ်လၢ PC တကပၤနီၤ ဘၣ်ကဲမတၤတဂၤအကုၢ်လံလဲၣ်န့ၣ် သုသ့ၣ်ညါဘၣ်လံ လၢယၤယသ့ၣ်ညါ. သုမ့ၢ်ဘၣ်သးသ့ၣ်ညါ PC ဘၣ်ဂ့ၤန့ၣ် သုတဲသကိးတၢ်လၢတၢ်ဃိသူၣ်ဝံၤတဲပျးသု. အဃိန့ၣ် ယတဲနသုလၢာ်ဘၣ်. ကဲထီၣ်ကုၢ်တဒူၣ်လံ. အဃိန့ၣ် ခီဖျိလၢ သုပျုၢ်ဒီးပယီၤအါဒံးဒိၣ်အဃိန့ၣ် ပပှၤကလုာ်န့ၣ် ဘၣ်ဒိဘၣ်ထံးအါထီၣ်အါထီၣ်အါထီၣ်. ပှၤလၢအမၤပျုၢ်သးလၢပယီၤဒ်န့ၣ် တၢ်ဂီၤတၢ်ဖီၣ်ဒီဒူၣ်. ပှၤလၢ ပယီၤမၤလၤကပီၤဘၣ်သုးမုၢ်ဒိၣ်မုၢ်နံၤဧါ, အစၢ်နံၤဧါ, ကီၢ်ကၠိဖိမုၢ်နံၤဧါန့ၣ် ပှၤပျုၢ်န့ၢ်ပှၤကညီလီၤ. အလဲၤအိၣ်ဃူဒီးပယီၤ, ပှၤတပျုၢ်န့ၢ်ပှၤကညီလီၤ. ပယီၤကိးဒီးနုာ်လီၤလဲၣ်, ပယီၤကိးဒီးနုာ်လီၤလဲၣ်, အဘၣ်မတၤလဲၣ်. သုဆိကမိၣ်လီၤသုသး, သုဆိကမိၣ်လၢပယီၤန့ၣ်အဲၣ်သုလံ, သးကညီၤသုလံ, အမုၢ်လၢ်အိၣ်လံ, ဆိကမိၣ်တဂ့ၤ. အဲၣ်ဒိးတဲပျးသု, တၢ်လၢဒုၣ်ဒါန့ၣ်ဒုၣ်ဒါလီၤ. ဒုၣ်ဒါန့ၣ်တဘါနၤဘၣ်, ယတဲပျးသုလီၤ, အိၣ်ခိးကနၣ်, ပယီၤမ့ၢ်အဲၣ်ဒိးမၤဝဲဒၣ်တၢ်ဃူတၢ်ဖိးအကျိၤအကျဲအဘျုးန့ၣ်, ပယီၤမၤန့ၢ်သုလၢတၢ်လံ, ဘၣ်ဃးလၢတၢ်ဘျုးန့ၣ် အဃိန့ၣ် ပယီၤအံၤန့ၣ် အတဂ့ၤဒီးပှၤဘၣ်, အမၤဆါပပှၤကလုာ်အါလံ, ဒီးသုဒုၣ်ဒါယၤဒၣ်သ့ၣ်တဖၣ်, သုလီၤလၢ social media ပူၤ, သုဟးဒုးလီၤလၢအ social media ပူၤအဃိန့ၣ်, ပယီၤသ့ၣ်ညါန့ၢ်ဝဲတၢ်လီၢ်တၢ်ကျဲခဲလၢာ်လီၤ. သုတဆိကမိၣ်အကီၢ်သူလ့ၤ, ယကတဲသု, သုဒုးတၢ်န့ၣ်, သုဒုးတြီဆၢဒုၣ်ဒါအံၤန့ၣ်, သုတဘၣ်ဖီၣ်လီၤ social media ပူၤဘၣ်, သုတဘၣ်ဖီၣ်လီၤလၢ Facebook ပူၤဘၣ်. ပဝဲပသုးက့လွံၢ်န့ၣ် သုတဲလၢအတခးပယီၤဘၣ် အခးဝဲလီၤ. အခးဝဲလၢဘၣ်ဆၣ်က့န့ၣ် ပှၤတပာ်လီၤဝဲဒ်အသုဘၣ်, ပှၤတဖီၣ်လီၤဝဲ social media ပူၤဘၣ်. ပဝဲပသုးက့လွံၢ်န့ၣ် အခးပယီၤလီၤ. အခးန့ၣ်အခးလီၤ. သုထံၣ်လၢသုးက့လွံၢ်တခးပယီၤဘၣ်, သုးက့လွံၢ်ခးတကဲဘၣ်. နာ်က့ပှၤတပာ်ဖျါန့ၢ်သုလၢ social media ပူၤဒ်သိးသုဘၣ်. သုးက့လွံၢ်န့ၣ်မၤတၢ်တဲာ်တဲာ်လီၤ. တဒိဖျါန့ၢ်သု social media ပူၤဘၣ်. လၢသုမၤလၢ social media ပူၤ, သုးက့အဂၤမၤလၢ social media ပူၤ, အဃိန့ၣ် ပယီၤသ့ၣ်ညါန့ၣ် ပယီၤခးသဝီဖိ, ပယီၤကးဒီးကျိချံလၢသဝီဖိတၢ်လီၢ်. အဃိန့ၣ် ဆိကမိၣ်ထံအီၤ, ပယီၤန့ၣ်မ့ၢ်သ့ၣ်ညါတၢ်လီၢ်တကွဲးမးန့ၣ် လူၤတၢ်လီၢ်တကွဲးန့ၣ်လီၤ. ပယီၤမ့ၢ်သ့ၣ်ညါဝဲတၢ်လီၢ်တကွဲးန့ၣ် ပယီၤန့ၣ်လူၤဝဲဒၣ်တၢ်လီၢ်တကွဲးန့ၣ်လီၤ. အဃိန့ၣ်န့ၣ် ဆိကမိၣ်ထံအီၤ ဒီပုၢ်ဝဲၢ်သ့ၣ်ဧၢ, ပတမ့ၢ်လၢပပာ်ဆဲးပသုးမုၢ်ဒိၣ်ဘၣ်, ပတဲဆါသုးမုၢ်ဒိၣ်တဘ့ၣ်ဘၣ်. လၢပလဲၤဒုးတၢ် ပဟးဒိလီၤတၢ်လၢ social media ပူၤန့ၣ်, တကြၢးလၢ ပကဘၣ်မၤတၢ်ဒ်န့ၣ်ဘၣ်. အဃိန့ၣ် ဃ့ကညးက့ၤသုကိးဂၤဒဲး, လၢသုကဒုးတၢ်ယၤတၢ်သ့ၣ်တဖၣ်အံၤန့ၣ်, ဖိးလီၤအီၤတဂ့ၤ, ပာ်လီၤအီၤတဂ့ၤ, မၤန့ၢ်ဝဲဒၣ် တၢ်ဘံၣ်တၢ်ဘၢ, မၤန့ၢ်န့ၢ်လၢ တၢ်ဘံၣ်ဘၢဘံၣ်ဘၢဘၢတစဲးဖိ, သုဒုးပယီၤသုတဟးဒိဖျါလီၤကန့ၣ်န့ၣ်, ဒုးပယီၤမ့ၢ်သံလၢမး, ဒိဖျါလီၤ social media ပူၤ, သုခးပယီၤန့ၣ် တလိၣ်သုဒိလီၤဘၣ်. ပယီၤကဘီယူၤန့ၣ်ဟဲပသ့ၣ်ညါလံ. ဘၣ်ဆၣ်နာ်က့န့ၣ် လၢသုဟီဒုန့ၣ် ပတဲပျးသု, သုထံၣ်လၢပတဲဆါန့ၢ်သုလီၤ. ဘၣ်ဆၣ်နာ်က့န့ၣ် ပဟ့ၣ်ကူၣ်ဟ့ၣ်ဖးန့ၢ်သုလၢ သုကသ့ၣ်ညါဝဲဒၣ် တၢ်မ့ၢ်တၢ်တီသ့ၣ်တဖၣ်အံၤန့ၣ်, လၢပသုးက့လွံၢ်န့ၣ် ခးပယီၤတခးပယီၤဂ့ၤန့ၣ်, အခးဒုခးဝဲလီၤ. ဘၣ်ဆၣ်နာ်က့န့ၣ် တလိၣ်ပဒိလၢ social media ပူၤဘၣ်. ပသုးက့လွံၢ်တမၤတၢ်ဒ်န့ၣ်ဘၣ်. သုသုးက့အဂၤန့ၣ် ယအဲၣ်ဒိးဟံးပလီၢ်သု, ပလီၢ်ပဒီသုသး, ဒ်အပှၤသုးမုၢ်သံၣ်ဘိသ့ၣ်တဖၣ်လၢအိၣ်လၢတၢ်မဲာ်ညါသ့ၣ်တဖၣ်, ပလီၢ်ပဒီသုသး, လၢသုလၢတၢ်မဲာ်ညါသ့ၣ်တဖၣ်န့ၣ်, သုတဘၣ်ဒိလီၤ social media ပူၤတဂ့ၤ, သုတဘၣ်ဒိလီၤတၢ်ဂ့ၢ်ကီတဂ့ၤ. သုမ့ၢ်ဒိလီၤတၢ်လီၢ်ဝဲန့ၣ် ပယီၤသ့ၣ်ညါတၢ်လီၢ်ဝဲန့ၣ် လဲၤတကွဲးလဲၤတကွဲး, ပယီၤသ့ၣ်ညါန့ၣ်ဝဲန့ၣ် ပယီၤချၢန့ၢ်ဝဲ. တၢ်လၢ social media ပူၤန့ၣ် နဒိလီၤဘီန့ၣ် ပယီၤသ့ၣ်ညါခဲလၢာ်လီၤ. နၢ်ပၢၢ်ဧါ, ပယီၤဟဲခးဝဲဘၣ်လီၤ. အဃိန့ၣ်န့ၣ် အဲၣ်ဒိးတဲပျးသုဒ်န့ၣ်လီၤ. တမ့ၢ်ဘၣ်လၢတဲဆါသုဘၣ်. တထဲဘၣ်ဘၣ်ပလီၢ်သးစဲးဖိ ယအဲၣ်ဒိးဟံးကူၣ်ဟံးဖးက့ၤသုဒ်န့ၣ်, မ့ၢ်သ့တခီန့ၣ်ဒီး မၤတၢ်ဘံၣ်တၢ်ဘၢတစဲးဖိနီၤ. အဃိန့ၣ်ဒီး မုၢ်တဟါညါအံၤ ကမ့ၢ်ပှဲၤအံၤလီၤ. အဃိန့ၣ်န့ၣ် တဲသုတၢ်မ့ၢ်တၢ်တီ, တဲသုလၢအဘၣ်, နာ်က့အီၤဒုး ကဘၣ်အိၣ်ခိးကွၢ်လၢအကဒုးဝဲတဒုးဝဲန့ၣ် ဘၣ်ကွၢ်ဒံးနီၤ. အခးဝဲတခးဝဲန့ၣ် ဘၣ်ကွၢ်ဒံး, လၢပယီၤဟဲထီၣ်အကါခိၣ် 140 ဆီလီၤဘၣ်စၢၤ ကဘီယူၤလၢာ်လံ, ကဘီယူၤဒုးတၢ်လၢာ်လံ. နာ်သက့ဒီး ကဘၣ်ကွၢ်လၢပယီၤန့ၣ် တခးဝဲတခးဝဲန့ၣ် ဘၣ်ကွၢ်ဒံး. မ့ၢ်တခးန့ၣ် တၢ်ဒုးမ့ၢ်တကဲထီၣ်န့ၣ် ကမျၢၢ်တၢ်ကိၢ်တၢ်ဂီၤတအိၣ်ဘၣ်. တၢ်ဒုးမ့ၢ်ခး ပှၤမ့ၢ်ခးအသးန့ၣ် ကမျၢၢ်ဘၣ်စံးဘၣ်ဃ့ၢ်ပသ့ၣ်ညါ, တၢ်မၤဘၣ်အါမ့ၢ်ဧါ, ပယီၤဒီး တၢ်လၢပယီၤဒ်ဟံးန့ၢ်ဆူတၢ်စိတၢ်ကမီၤဒီး နမၤတသ့, နဘၣ်တြီဆူဝဲန့ၣ်လီၤ. အဃိန့ၣ် တဂီၤညါအံၤတၢ်ဘျုး တဟါညါတၢ်ဘျုးဒိၣ်မး, နဘၣ်အိၣ်ခိးကနၣ်လၢအကဒုးဝဲတဒုးဝဲ ကခးဝဲတခးဝဲန့ၣ် နဘၣ်ကွၢ်ဒံး. မ့မ့ၢ်လၢ ကါခိၣ် 150 ဟီဒ်န့ၣ် ယကတဲသးသုနီၤ. အဃိန့ၣ် ပကဘၣ်သူကျဲခံဘိလီၤနီၤ. မ့မ့ၢ်ဒီးပတဲလၢမ့ၢ်ဒီး မ့တမ့ၢ်ဒီးတဲလၢတမ့ၢ်ဘၣ်နီၤ. အန့ၣ် ပလီၢ်သုသးကျဲခံဘိယတဲသုနီၤ. ယမ့ၢ်တဲလၢမ့ၢ်ဒီးပတဲလၢမ့ၢ်လီၤ. မ့ၢ်ယမ့ၢ်တဲလၢ မ့တမ့ၢ်ဘၣ်ဒီး သူချဲခံဘိ, ကျဲတဘိန့ၣ် မ့ၢ်တဲလၢအမ့ၢ်ဒီးလဲၤလၢအမ့ၢ်, မ့ၢ်သူကျဲလၢအဝဲတဘိဒီး မ့တမ့ၢ်ဘၣ်ဒီး ပတဲတမ့ၢ်ဘၣ်. နဘၣ်အီၣ်ပဲာ်ဖးနီၤဖး ဝ့ၢ်ဖးသီသးဝဲလၢယတဲတၢ်သ့ၣ်တဖၣ်အံၤ, အဘၣ်ဖဲလဲၣ် အကမၣ်ဖဲလဲၣ်, မ့ၢ်တဘၣ် မ့ၢ်တဘၣ်စ့ၢ်ကီး မ့ၢ်ဘၣ်ဒီးဟံးန့ၢ်, အဃိန့ၣ်န့ၣ် ယဲန့ၣ် ယအဲၣ်ဒိးတဲပၠး ပှၤကိးဂၤဒဲး တၢ်ဂ့ၢ်တခါအံၤန့ၣ်လီၤ. အဃိန့ၣ်န့ၣ် တၢ်ဘျုးကိးဂၤဒဲး, အိၣ်ဆိးလီၤစဲးကိးဂၤဒဲး ဖိဖိစီၤဖိ တၢ်ဘျုး.